Hello, Merry Christmas နၤ ယအိၣ်လၢယဆိကမိၣ် တနံၤညါအံၤ ခရံာ်အိၣ်ဖျဲၣ်မ့ၢ်နီၤ, လၢပအိၣ်အံၤ ပှၤတနီၤနီၤဒုး တမၤဘၣ်ခရံာ်အိၣ်ဖျဲၣ် ခီဖျိလၢတၢ်ဒုးတၢ်ယၤအဃိဘၣ်ဃ့ၢ်မှံဟးဖျိး, ပှၤတနီၤနီၤဒုးမၤဘၣ်ကစၢၢ်ဒီးလၢတၢ်ဘံၣ်တၢ်ဘၢအပူၤမ့ၢ်နီၤ. ဒ်လဲၣ်ဒ်လဲၣ်တၢ်ခဲလၢာ်န့ၣ် ကစၢ်ယွၤအတၢ်ဆိၣ်ဂ့ၤ ကစၢ်ယွၤအတၢ်ကတဲာ်ကတီၤလီၤ. အခဲအံၤ ယကနဲၣ်ပြသုမ့ၢ်နီၤ, လၢတနံၤညါအံၤ ခရံာ်အိၣ်ဖျဲၣ်တၢ်အိၣ်သး လၢ ပအိၣ်တဖဲကးမ့ၢ်နီၤ, ခရံာ်အိၣ်ဖျဲၣ်အလါတၢ်အိၣ်သးမ့ၢ်နီၤ. ဝဲနံၤဟါလၢအဂ့ၤလီၤနီၤ, လၢပဂီၢ်ဒုး တသ့ဂ့ၤအါ, အခီလၢ တပဲကျါ ပကက့ၤထီၣ်လၢတၢ်မၢလီၢ်, မတဲဝဲဖီၣ်တၢ်ဆူဒီး ပဘၣ်ဟးဆ့ၣ်နီၤ, ဘၣ်စံးဒီးလၢပဲကျါလီၤ, စံးဒီးလၢပဲကျါ, နမ့ၢ်ထံၣ်ဆိနာ်က့, နမ့ၢ်ထံၣ်ဆိအဝဲန့ၣ်ထံၣ်ဆိနၤလီၤ, ထဲနဃးတရံးန့ၣ် ဟးလူၤနၤသ့လီၤ. လူၤခါလၢလံကျိတယါဘၣ်လီၤ. ယလါထံၣ်ဆိ မ့ၢ်လူၤယၤဆါက့ၤလီၤ, မ့ၢ်တဝီယဃ့ၢ်ဒူၣ်လီၤ. နဃ့ၢ်ဒူၣ်လံ နလီၤဆံးဝါယလီၤတဲာ်သးတဖိဖိ. ဒ်ပထံၣ်အတၢ်အသိးလီၤနီၤ, ဆၢကတီၢ်တနံၤညါအံၤ ခရံာ်အိၣ်ဖျဲၣ်အလါတလါအံၤန့ၣ်န့ၣ် ပအိၣ်လံပခီပာ်အဂၤ ပတူၢ်ဘၣ်ခီၣ်ဘၣ်ဒံးမ့ၢ်နီၤ. ပဘၣ်ဟးလူၤ အဝဲ စၢ်ကွံာ် ပှၤဖီၣ်တၢ်လဲၢ်တၢ်, ပှၤတဲဒၣ်ပှၤဖီၣ်တၢ်လဲၢ်တၢ်အဃိန့ၣ် ပဘၣ်ဆှၢနၤလီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤန့ၣ် တမံခ့လၢပဂီၢ်ဘၣ်. ထီဘိလၢပအံးကထၢကွၢ်ထွဲပှၤအအိၣ်သးန့ၣ်န့ၣ်ဒီး ပကထံၣ်ဘၣ်လီၤ. တၢ်နံၤကမှံဒု တလီၤတူာ်ဘၣ်မ့ၢ်နီၤ. မ့ၢ်စံးဒီးတၢ်ကမၤအသးဒ်လဲၣ်မ့ၢ်နီၤ, ပဆဲးကွၢ်သကိးဘၣ်. ပှၤတနာ်ဝဲတဘၣ်ဃ့ၢ်ခဲန့ၣ်ခဲဒ်ဒီး နမ့ၢ်ဟးဘၣ်ပူၤခဲန့ၣ် ကဃ့ၢ်ဘၣ်ပူၤဒီး လဲၣ်, ပမူတဖျဲၣ် လဲၣ်, ဟုတ်ရဲ့. ဝဲန့ၣ်နဃ့ၢ်ကပူၤဝဲ တမ့ၢ်လူၤနၤလၢခဲန့ၣ်, ပှၤဒ်သိးလၢခီန့ၣ်ယီၤဟီအကွဲး ကဲ, အဘျီယဲဘၣ်မးလၢ ပကက့ၤထီၣ်လၢကစၢၢ်ခိၣ်ဒီး ပတၢ်န့ၣ် ပကတၢ်ဖဲပှၤပဲကျါတပ့ၢ်ဘၣ်. ခီဒၣ်ထဲမးမး အဃိသတးန့ၣ် ပဒိဟဲန့ၣ်သုလၢ video မ့ၢ် သုဘၣ်မုာ်ဘၣ်ခုၣ်ထဲလဲၣ်ဝဲ, မ့ၢ်သုဘၣ်ဃ့ၢ်လၢပှၤဖီၣ်တၢ်န့ၣ်ထဲလဲၣ်ဝဲဒီး လၢပဲကျါကျဲ, လၢပဲကျါန့ၣ် ယဝဲဃါဝဲလီၤ. မ်ကဲသုဝဲက့ၤလံနမ့ၢ်ထူနီၤဒီးမူဒဲး, ဒီးခဲအံၤဝဲတဲလံနမ့ၢ်န့ၣ် ယဝဲတပျဲထီၣ်, လၢတၢ်ဖဲတၢ်လီၢ်ဖဲလဲၣ်, ပယီၤတဲလၢမဟါက့ၤ, တၢ်လီၢ်ဖဲအံၤလၢပဟဲက့ၤလၢဖၠါလၢတဘိ, ပဟဲက့ၤဖၠါလၢတဘိန့ၣ် ပယီၤတဲလၢမဟါက့ၤန့ၣ် ဝဲတတဲမ့ၢ်ထီၣ်ဘၣ်တဲဒၣ်. ဆၣ်ငဲသဲခိၣ်မး, အခဲအံၤန့ၣ်ပအိၣ်လၢ အိၣ်လၢပျီပူၤဃါယါ, အိၣ်လၢပျီပူၤဒီးလီၤ. အနမ့ၢ်အဝဲက့ၤဖဲလူၤလီၤနၤ, နဃိဘၣ်ဒုး, မ့ၢ်ဖျဲၣ်ဖျဲၣ်တန့ၢ်ဘၣ်, မ့ၢ်ပူၤဘှဲလီၤ, ဘၣ်ဆၣ်က့န့ၣ် ဟဲတူၢ်ဖီတူၢ်ယၢ်သးလၢ တၢ်ခိၣ်ကျါ. ကဲ ဒ်လဲၣ်ဒ်လဲၣ်ဂ့ၤလီၤ, ပဘၣ်မၤနုၤလီၤ, မၤစၢၤလီၤ, အိၣ်ကတၢၢ်လၢကျဲဖိ, ဒီးဆဲးကဲတခီဘၣ်ဒီးယဲၢ်ဂၤ, မ့ၢ်ဒ်လဲၣ်ဒ်လဲၣ်လီၤ ပကက့ၤကွၢ်က့ၤကွၢ်က့ၤ, ဒ်ပထံၣ်အသိးလီၤမ့ၢ်နီၤ, တၢ်ပလဲၤတသ့, ပလဲၤ ပတလဲၤဘၣ်ပအိၣ်တသ့ဒီးပဘၣ်လဲၤလီၤလံ. အဃိန့ၣ်ဒီး ပသးဟ့ၣ်ပလီၢ်လီၤပသးလီၤ. ဖဲပလဲၤလၢတၢ်လီၢ်တပူၤဂ့ၤတပူၤဂ့ၤ, ပကပလီၢ်ပသးမ့ၢ်နီၤ, လၢတၢ်ဖီတၢ်လဲၣ်, ဒီးဆၢကတီၢ်ခဲအံၤ တမ့ၢ်လၢထံဂ့ၤကီၢ်ဂ့ၤ ဘၣ်လီၢ်ဘၣ်စးဒံးဘၣ်ဒီး ဖဲပလီၢ်လီၤပသးလီၤမ့ၢ်နီၤ. ပမဲာ်ချံမ့ၢ်အိၣ်ခံတိာ်ဘၣ်ဆၣ်နာ်က့န့ၣ်ဒီး ပဆၢဆၢဝါလိာ်သကိးပသးမ့ၢ်နီၤ, ပဟ့ၣ်ပလီၢ်ပသး, ပကကွၢ်တၢ်ပမဲာ်ချံအတိာ် 10 မ့ၢ်နီၤ. Video တဘိဒုး ပကမၤကတၢၢ်ဖဲလီၤ. တဘျီဃီ ဆၢဆၢဝါလိာ်ပသးလီၤ. မ်ခရံာ်အိၣ်ဖျဲၣ်တၢ်ဆိၣ်ဂ့ၤဆိၣ်ဝါ, ခရံာ်အိၣ်ဖျဲၣ်တၢ်အိၣ်ဖှိၣ်, ခရံာ်အိၣ်ဖျဲၣ်တၢ်ဃူတၢ်ဖိး, ခရံာ်အိၣ်ဖျဲၣ်တၢ်မုာ်တၢ်ခုၣ်, မ်ကလီၤဘၣ်လၢ ပှၤလၢအကွၢ် video တဘိအံၤ ကိးဂၤဒဲးအလိၤ, မ့ၢ်ဒၣ် တၢ်ဆၢဂ့ၤဆၢဝါလိာ်သကိးပသးလီၤ. တၢ်ဘျုး.